လၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိခဲလၢာ်ခဲဆ့, ဒီပုၢ်ဝဲၢ်လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, ဆၢဂ့ၤသု, မ်ခရံာ်အိၣ်ဖျဲၣ် အတၢ်သူၣ်ခုသးခု, အတၢ်မၤန့ၢ်အီၣ်ကဲတၢ်ဂံၢ်ဆူၣ်ဘါဆူၣ်, အတၢ်အိၣ်ဆူၣ်အိၣ်ချ့ ကလီၤဘၣ်လၢဒီပုၢ်ဝဲၢ်ကိးဂၤဒဲးအလိၤန့ၣ်တက့ၢ်နီၤ. တၢ်ကစီၣ်တဟါညါအံၤနီၤ ဟံးန့ၢ်ဝဲဒၣ်လၢ LMC News နီၤ post လီၤဝဲဒၣ်ဖဲတဟါညါအံၤလီၤ. တၢ်ဂ့ၢ်ခိၣ်တီခီန့ၣ် ကတဲမးလၢ ทนายตั้ม နီၤ ယိၤကိးဝဲဒၣ်နီၤ ပီရီတၢ် ယိၤကိးမး ပီရီတၢ် အတၢ်အိၣ်မူလၢဃိာ်ပူၤ တမ့ၢ်တၢ်အဘီၣ်ဘၣ်. ပီရီတၢ် အတၢ်အိၣ်မူလၢဃိာ်ပူၤ တမ့ၢ်တၢ်အဘီၣ်ဘၣ်နီၤ. ပကထံၣ်ဘၣ်ပီရီတၢ်တဂၤလၢ တၢ်ဂ့ၢ်ထီၣ်လၢ ဒီး ပကတဲမးမုၢ်ဂၤအီၣ်တဂၤ က့အီၣ်နီၤ အိၣ်လၢ France လၢဟဲက့ၤ လၢအဝဲလံၣ်အီၣ်လီအီၣ်ဝဲစ့အကကွဲၢ်လၢအကယၤထီၣ်ဘး ဒီးဖဲလၢတၢ်ဂ့ၢ်တၢ်ကျိၤ ဟူထီၣ်သါလီၤလၢပှၤကလူၤဖီၣ်အဆၢကတီၢ်န့ၣ် အဝဲဒၣ်ပှၤလၢအလံၣ်ဝဲသ့ၣ်တဖၣ်ဟဲပာ်ဖျါထီၣ်သးအါထီၣ်အါထီၣ် ပကထံၣ်ဘၣ်နီၤ. တခါအံၤဒီး အဝဲဘၣ်တၢ်ဒုးဃာ်အီၤလၢဃိာ်ပူၤ တၢ်စံၣ်ညီၣ်တဲာ်တခီဒုး တဘၣ်တၢ်စံၣ်ညီၣ်တဲာ် အတၢ်ထဲလဲၣ်ထဲလဲၣ်တလၢာ်ဒံးဘၣ်မး, ဘၣ်ဆၣ်သနာ်က့ လဲၤနုာ်လီၤဝဲဒၣ်လၢကၠီၣ်တဲၣ်သူတၢ်ကတိၤ เรือนจำพิเศษกรุงเทพ အဝဲဒၣ်န့ၣ် ပှၤလၢအမံၤဒိၣ်သၣ်တုၤ ပှၤလၢအမၤတၢ်ကမၣ်ဒိၣ်ထီသ့ၣ်တဖၣ် ဒီးတၢ်ကစီၣ်တခါအံၤ ပမ့ၢ်လဲၤကွၢ်န့ၣ် စူထံ အဝဲပာ်ဖျါထီၣ်ဝဲစ့ၢ်ကီးနီၤ အတၢ်အိၣ်မူန့ၣ် ယိၤတဲဝဲဒၣ်တပျီဖဲဘၣ်နီၤ ไม่ปลอดภัย ခီပညီတၢ်လီၤပျံၤအိၣ်ဒံးလၢအဂီၢ်ထီဘိတဘိယူၢ်ဃီဖဲလၢအအိၣ်လၢ ထီပူၤ ကိးပူၤမး, မ့မ့ၢ်လၢအအိၣ်လၢတၢ်ချၢန့ၣ် အဝဲဒၣ်အိၣ်ဒီးအတံၤသကိးသ့ၣ်တဖၣ်ဒီး အသကိးလၢပီရီ လီၤဆီ ပၢၤကီၢ်ခိၣ်လီၤဆီ လၢအယကါလီၤဆီ ပှၤဒိၣ်ပှၤထီ ပှၤမံၤဒိၣ်သၣ်တုၤအိၣ်ဒီဒူၣ်, ဘၣ်ဆၣ်သနာ်က့တုၤလၢတၢ်ကမၣ်တုၤအိၣ် ပှၤဃ့သဒၣ်အီၤလဲၤကၠီ တအိၣ်လၢၤဘၣ်. ဒီး အဝဲဒၣ်ဘၣ်မံဖုးမံဖုးဝဲ တၢ်ကစီၣ်စံးဝဲဒ်န့ၣ်, ဒီးသနာ်က့တုၤလၢတၢ်ကစီၣ်ခါပာ်ဖျါထီၣ်သးတဘျီန့ၣ် ကိးဒိၣ်ခိၣ်သနာ်က့ အိၣ်ဒီးတၢ်ကွၢ်ထံကွၢ်ဆးလီၤတံၢ်လီၤဆဲးနီၤ, တဲဝဲအခီၣ်ထံး ပီရီတၢ် ပီရီတၢ်ဒီးအမံၤနီၢ်ကီၢ်ကၢ်လၢ สิทธา เบี้ยบังเกิด န့ၣ်နီၤ, အဝဲ ပတဲဒ်လဲၣ် အအိၣ်လၢ တၢ်ချၢခါန့ၣ် အဝဲဟးလံၣ်ဟးလီဝဲပှၤကျိာ်ပှၤစ့လၢဃုာ်ဒီးတဲမူအတၢ်ဂ့ၢ်မတၤ အဝဲဃ့အီၣ်ဝဲပှၤကျိာ်ပှၤစ့ခဲလၢာ်, တန့ၢ်ဘၣ်ဘျီဝဲက့ၤဘျံးကဒါဝဲလၢအမိၢ်တကပၤ မၤန့ၢ်ဝဲအမိၢ်တၢ်ဂ့ၢ်, ဝံၤဘျီန့ၣ် ရဲၣ်ကျဲၤန့ၢ်ဝဲဒီးပှၤလၢအဘၣ်တၢ်ကမၣ်သ့ၣ်တဖၣ် ဒီးပှၤဘၣ်တၢ်ကမၣ်သ့ၣ်တဖၣ်န့ၣ် လီၤစ့ဘူးဝဲ ပှၤကကွဲးလဲၤဃ့ ကကွဲး 10 ပှၤဟ့ၣ်ကွဲး 10 အခီၣ်လဲၤဒိၣ်မး, ပမ့ၢ်ကွၢ်က့ၤထဲဆိဖူၣ်အတၢ်ဂ့ၢ်န့ၣ် လၢတလဲၤဒံးဘၣ်, လဲၤယီၢ်လီၤဟီၣ်ကဝီၤဝဲန့ၣ် သၢကလီၢ်ထံအီၤ ပှၤဘၣ်ဟ့ၣ်ဆိအီၤ အမံၤဒိၣ်ကသၣ်တုၤ, ပဆိကမိၣ်လၢအဝဲမ့ၢ်ပှၤလၢအအိၣ်ဒီးတၢ်သူၣ်ကညီၤသးကညီၤ ပာ်လီၤသးလၢသးမ့ၢ်ထံဖိကီၢ်ဖိအပီရီလၢအဲၣ်တၢ်ကွံတၢ်တဂၤ, ဘၣ်ဆၣ် တၢ်ဖျါထီၣ်အနီၢ်ကီၢ်န့ၣ် အဝဲမ့ၢ်ပှၤလၢအသူၣ်အၢသးသီတဂၤဒီး မ့ၢ်ပှၤလၢအထံၣ်လီၤဒၣ်ထဲအဘျုးအဖှိၣ်မၤနးမၤဖှီၣ်ပှၤဂုၤပှၤဂၤ, ဒီးဖဲအိၣ်လၢတၢ်ချၢလၢတဘၣ်တၢ်ဖီၣ်ဒံးအီၤဘၣ်အခါန့ၣ် အဝဲလူၤတၢၣ်ဝဲပှၤတဂၤန့ၣ် တဂၤန့ၣ် မ့ၢ်သ့ၣ်ညါဘၣ်တၢ်ကမၣ်န့ၣ် အဝဲလူၤမၤနးဝဲတကျံးဝဲ ပှၤမ့ၢ်ဟ့ၣ်စ့ဒီးမၤပူၤဖျဲးဝဲ, ပှၤမံၤဒိၣ်သၣ်တုၤလဲၤလဲၤလီၤ ပှၤကျိၣ်စ့အိၣ်လၢအလီၢ်လၢဃိာ်တဖျၢၣ်ပူၤန့ၣ် အိၣ်ဘၣ်သကိးဝဲလၢဃိာ်တဖျၢၣ်န့ၣ်အပူၤလီၤ. တၢ်ကစီၣ်စံးဝဲလၢပှၤပာ်ဖှိၣ်ထီၣ်စ့လၢပှၤကငါထီၣ်ပှၤမၤသံအီၤလၢဃိာ်ပူၤအဃိသတးန့ၣ် အဝဲမံဝဲတန့ၢ်အီၣ်ဝဲတဝံၣ်ဘၣ် ဘၣ်မံဖုးမံဖုး, အိၣ်ဒၣ်လၢတၢ်အံးထွဲကွၢ်ထွဲစုပူၤ တကးဒံးဘၣ် ပှၤဒုးအိၣ်အီၤလၢတၢ်လီၢ်လၢအလီၤပျံၤတဘူၣ်ဘၣ် ပှၤဒုးအိၣ်အီၤလၢဟီၣ်ကဝီၤသၢ, တၢ်လၢဃိာ်ပူၤန့ၣ် အိၣ်တၢတုၤလၢဃိာ်နီၤ ပှၤဒုးအိၣ်အီၤလၢဟီၣ်ကဝီၤသၢ, ဘၣ်ဆၣ်သနာ်က့ပှၤတသ့ၣ်ညါဘၣ် တၢ်ကစီၣ်ပာ်ဖျါ တဆိကမိၣ်လၢအဒုၣ်ဒါဖဲန့ၣ်တအိၣ်ဘၣ် တၢ်အိၣ်ဒီးတဂၤက့ အခိၣ်ဖးဒိၣ်ဒီးလၢ အဝဲဟီၣ်ကဝီၤ ပတဲ area 3 အတၢ်လီၢ်တၢ်ကျဲ แดนหนึ่ง แดนสอง တုၤလၢ แดนแปด ယိၤသူဝဲတၢ်ကတိၤဒ်န့ၣ် အဝဲပှၤဘၣ်ထီၣ်ဖိကိးဂၤဒဲးသ့ၣ်ညါဝဲ ဟးက့ၤထီၣ်တဘျီဃီန့ၣ် ပှၤလၢဘၣ်ထီၣ်န့ၣ် အိၣ်တကိးသ့ၣ်ညါဝဲ လဲၤလီၤခီၣ်ထံးန့ၣ် နမံၤဒိၣ်သၣ်တုၤန့ၣ်မၤသး မ့ၢ်နတၢ်အိၣ်ဆူၣ်ချ့မ့ၢ်တဂ့ၤဘၣ်န့ၣ် ပှၤဒုးအိၣ်နၤလီၤဆီကဲးတဂၤတခါလီၤ. ဒီးထါနဲတၢ်န့ၣ် ပှၤဒုးအိၣ်အီၤတခါလီၤ ခီၣ်ထံးန့ၣ် ဝံၤဘျီန့ၣ် အဝဲအိၣ်ဝဲတသ့ဘၣ်တၢ်ဆိကမိၣ်အါအဃိသတးန့ၣ် ပှၤဒုးဆှၢဃီၤက့ၤလၢပှၤကမျၢၢ်အကျါနီၤ အိၣ်တကိးမံတကိးအီၣ်တကိးအီလုၢ်ထံတကိး ဒီး အဝဲဒၣ် စွ့ၤပၠါကဘုၣ်အငဲၢ်နီၤ တဂၤတဘ့ၣ်လီၤ. တဘ့ၣ်န့ၣ်နမံသ့ဧါ နဃၣ်သးထံး ယတကိးလၢလီၤလၢဃိာ်ပူၤဒုးဟးက့ၤတဲပၠး နဃၣ်စ့ၣ်ထံး ဃၣ်ဆွဲထံး မ့မ့ၢ်လၢနစ့အိၣ်စ့န့ၣ် အဝဲနငါအီၤ နဃ့ပှ့ၤ အစွ့ၤပၠါလီၢ်တဘ့ၣ် တဲဝဲဒၣ် ကဘုၣ်အလီၢ်တဘ့ၣ်န့ၣ်ဘျီ ပှၤပျဲန့ၢ်နၤခံဘ့ၣ် နမံကိၢ်ညါနီၢ်ကဲး နမ့ၢ်အဲၣ်ဒိးဝံသးဃၣ်သး နစ့မ့ၢ်အိၣ်နမၢလီၤနဘူးနတံသုးညိ ဆှၢန့ၢ်နၤ နပှ့ၤကဒီးသၢဘ့ၣ်လွံၢ်ဘ့ၣ်တဂၤ ပှၤမၤဘူးနၤဘၣ် နလီၢ်မံ နလီၢ်ဒါဝဲန့ၣ် အကဲထီၣ်သးကန့ၣ် ပှၤလၢပှၤပှ့ၤဒူၣ်ဒီးအဝဲက့ၤမံဖှိၣ်မံတံၤ တူၢ်နးတူၢ်ဖှီၣ်ကဒီးဝဲန့ၣ် အဃိသတးန့ၣ် တၢ်မၤသးဒ်န့ၣ်လၢဃိာ်ပူၤ လၢတၢ်လီၢ်ကိးတီၤဒဲး နစ့မ့ၢ်အိၣ်န့ၣ် နအိၣ်မူသ့ ဘၣ်မနုၤလဲၣ် နလဲၤလၢခံန့ၣ် ပှၤအိၣ်လၢနမဲာ်ညါဒူၣ်န့ၣ် ကဲပှၤလၢဒိၣ်စိဒိၣ်ကမီၤ ကဲလူၢ်ဖံးမးနီၤ အဃိန့ၣ် ပၢတၢ်ခဲလၢာ်ခဲဆ့ နမ့ၢ်တသ့ၣ်ညါအီၤဘၣ်န့ၣ် နကဘၣ်တၢ်ထူတံၢ်ယီၢ်ပျၢ်နၤ နကဘၣ်တၢ်မၤဆါနၤ မ့မ့ၢ်နအိၣ်ဒီးနဒုၣ်ဒါတုၤလၢ ဘၣ်တၢ်မၤသံနၤ တၢ်စုတၢ်ကဝဲၤလၢန့ၣ် ပှၤတသိတၢ်ကၢ်ဃၢၤဘၣ် တၢ်ထူးမဲအဘိန့ၣ်လီၤ ပှၤကျ့ကၠိဝဲဝံၤဘျီ ဖဲနအီလုၢ်ထံအခါန့ၣ် ပှၤလဲၤဒီးပှၤဂီၢ်ထီၣ်နတံၢ်လၢ်ပူၤ တထံၣ်ခံထံၣ်ဘျီဒီး နတုၤလၢတၢ်ဆါဟံၣ်နာ်က့ဒုး ပှ့ၤလိာ်သးတန့ၢ်လၢၤဘၣ်န့ၣ်လီၤ. အဃိသတးန့ၣ် တၢ်ကစီၣ်တခါအံၤ ပာ်ဖျါထီၣ်ဝဲဒ်သိးလၢ အဝဲဒၣ်ပတဲမးဒုးပလီၢ်စ့ၢ်ကီး ပှၤဃိာ်ဖိ ပှၤဃိာ်ဒိၣ် ပှၤဘၣ်မူဘၣ်ဒါသ့ၣ်တဖၣ်လၢအကကွၢ်ထံကွၢ်ဆးန့ၢ်ဝဲ ทนายตั้ม ပီၢ်ရီตั้ม အတၢ်ဘံၣ်တၢ်ဘၢတစဲးဖိ နာ်က့အဝဲဒၣ်န့ၣ် မ့ၢ်ပှၤကမၤဒၢၣ်အီၤ ပှၤကကူၣ်တလိၤလၢအဖီခိၣ်တသ့ၣ်ညါဘၣ် ထံးအါဆံးစှၤလဲၣ်. ဘၣ်ဆၣ် ပကွၢ်ဒီးကျဲတဘိ အဝဲစ့မ့ၢ်အိၣ်ထံန့ၢ်သၢပျၢၤဒီး အဘူးတံၢ်သုးညိမ့ၢ်ဟဲဆှၢန့ၢ်အီၤဒီး ဘၣ်တဘၣ်ကပှ့ၤဝဲကန့ၢ်. သနာ်က့ ပဘၣ်ဆိကမိၣ်လၢပှၤလၢအလဲၤအိၣ်လၢမဲာ်ညါတဒူၣ်န့ၣ် ကဲအဒုၣ်အဒါလၢအဒုးလီၤဝဲလၢဃိာ်ပူၤ တနီၤတၢ်ကမၣ်တအိၣ်ဘၣ် အဝဲဆီၣ်တံၢ်မၤနၢၤဝဲတၢ်လီၤ တၢ်ဘၣ်တူၢ်တၢ်လၢ အတၢ်ကူၣ်ဘၣ်ကူၣ်သ့အဃိ အဃိသတးန့ၣ် အါတက့ၢ် လၢဘီကီး အ special အဃိာ်ဒိၣ်ပူၤန့ၣ် အိၣ်ဝဲထဲအဒုၣ်အဒါလဲၤလဲၤလီၤ. တၢ်ကစီၣ်ပာ်ဖျါဝဲ တမ့ၢ်တၢ်အဘီၣ်အညီလၢအဝဲ ပီၢ်ရီတၢ်အဂီၢ်ဘၣ်. အကတၢၢ်န့ၣ် အဲၣ်ဒိးတဲကၠဲအံၤနီၤ လၢတၢ်ကစီၣ်စံးဝဲဒၣ် တၢ်ငါဝဲဒၣ် ပာ်ဖှိၣ်ထီၣ်သးငါန့ၣ် တမ့ၢ်လၢငါလၢကျိၣ်လၢစ့ တမ့ၢ်လၢကညီဘၣ်. ပှၤတဒူၣ်လၢအလဲၤအိၣ်ဝဲဒၣ်လၢအဘၣ်တၢ်ကမူၤတၢ်ကမၣ်ဒိၣ်တဒူၣ်န့ၣ် ဘၣ်အိၣ်ဝဲတစိၤသး တနီၤနီၤအနံၣ် 50 အနံၣ် 80 အနံၣ် 100 ဒူၣ်န့ၣ် အဝဲသ့ၣ်ဆိကမိၣ်ဝဲဒၣ်တၢ်တလီၤဆီလၢၤဘၣ် တၢ်အံၤ မ့ၢ်အီၣ်ဘၣ်ဝံၣ်ဝံၣ် အိၣ်ဘၣ်မုာ်မုာ်ဘျဲးဘျဲးဒီး မ့ၢ်တၢ်အဝံၤလီၤ. အဃိသတးန့ၣ် အဝဲတူၢ်ငါဝဲ တူၢ်ငါမၤသံပှၤကညီ တူၢ်ငါမၤဒၢၣ်ပှၤကညီ မၤဆါပှၤကညီ အဃိသတးန့ၣ် တၢ်ဘူးတၢ်လဲလၢငါဝဲဒၣ်လၢဃိာ်ဒိၣ်အပူၤန့ၣ် တဲဝဲဒၣ်တမ့ၢ်လၢကျိၣ်လၢစ့ဘၣ်. မ့ၢ်ဝဲဒၣ် coffee မတၤသ့ၣ် မီၤထူ တၢ်အီၣ်လၢပှၤဃိာ်ဖိအဲၣ်ဒိးအီၣ်ဝဲသ့ၣ်တဖၣ် အကလုာ်ကလုာ် အဃိသတးန့ၣ် ပှၤလၢအကဲဝဲဒၣ် ပီၢ်ရီတၢ်အဒုၣ်အဒါတဒူၣ်န့ၣ် ပာ်ဖှိၣ်ထီၣ်လီၤသး တဲဝဲကလဲၤအိၣ်နာ်က့လၢဟီၣ်ကဝီၤသၢ ဃိာ်ဒိၣ်တဖျၢၣ်ပူၤန့ၣ် ပှၤသ့ၣ်တဖၣ်န့ၣ် ကၠီလီၤသး ဆဲးကျိးသးန့ၣ်လဲၤကၠီလီၤ. အဃိသတးန့ၣ် တုၤလၢတၢ်ကစီၣ်ပာ်ဖျါထီၣ်ဝဲတဘျီဃီန့ၣ် ပီၢ်ရီတၢ်န့ၣ် မံဖုးမံဖုးမံဝဲတန့ၢ်ဘၣ် ဒီးဘူးဘူးကကဲထီၣ်မးလၢပှၤလၢအခိၣ်နူာ်ကဟးဂီၤတခီနီၤ. အဝဲဒၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲကန့ၣ် သနာ်က့တုၤမ့ၢ်လၢဃိာ်ဒိၣ် ဒီးပှၤဘၣ်မူဘၣ်ဒါသ့ၣ်ညါတဘျီဃီန့ၣ် အဝဲဒၣ်အိၣ်ဒီးတၢ်ပလီၢ်ဂ့ၤထီၣ်ဂ့ၤထီၣ် တစဲးဖိ သနာ်က့ ပှၤတကွၢ်နၤထီဘိဘၣ်. မ့ၢ်လၢ camera CCTV ဒုးအိၣ် ဒီးမ့ၢ်ပှၤကယါနၤဆံးယံာ်ဆံးမီၢ်ဒုးတသ့ၣ်ညါဘၣ်. ပကတဲမးလၢတၢ်လၢ နမၤဒုး နသူၣ်လီၤတကွံဒီး နကဘၣ်အီၣ်ဘၣ်က့ၤတကွံအသၣ်န့ၣ်လီၤ. အဝဲဒၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲတုၤဒၣ်လဲာ် Boss Paul နာ်က့တဲဝဲတအိၣ်ပတုာ်ဘၣ် အိၣ်လၢဃိာ်ပူၤက့ ဃိာ်ဒိၣ်ပူၤက့နီၤ. ဒီး ပှၤမံၤဒိၣ်သၣ်သုးတဘျုးလၢအဂၤလၢကဲဝဲဒၣ် ဒုၣ်ဒါဒီး ပီရီတၢ်န့ၣ် အိၣ်ဝဲဒၣ်ခိးဒိၣ်တဖျၢၣ်ဃီန့ၣ်လီၤ. အဝဲမ့ၢ်တၢ်ကစီၣ်ဒီး အဲၣ်ဒိးဟဲပာ်ဖျါဂုာ်ဒီပုၢ်ဝဲၢ်ဖုၣ်ကိာ်ဖိ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.